ကဲ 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 နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. အဝဲဒၣ်တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ Manager Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤနီၤ. ဖဲ 3 1 2023 တၢ်ဆၢကတီၢ် 7 နၣ်ရံၣ်နီၤ ဖဲမုၢ်ကၢၢ်အံၤလီၤနီၤ 7 နၣ်ရံၣ် 46 ပနံး ဘူးထီၣ်ဝဲဒၣ်ဖဲ 8 နၣ်ရံၣ်မုၢ်နၤခီအံၤန့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ สงครามยืดเยื้อในรัฐกะเหรี่ยง ส่งผลของกินของใช้ในพม่าขาดตลาด နီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကီတၢ်ခဲလၢစးထီၣ်ပိာ်ထွဲထီၣ်အခံလံ နီၤ ခီဖျိလၢကညီဒီးပယီၤ နီၤ သုးခံဖုခံကပၤလၢအဘၢၣ်စၢၤခးလီၤပံာ်ပုၢ်ဝဲဒၣ်အသး နီၤ လၢတီနီၢ်ကစၢၢ်လူၢ်အကျဲ Asian Highway အကျဲန့ၣ် နီၤ လၢသုးက့ဃုတကပၤတၢ်ခးတၢ်ဒုးန့ၣ် နီၤ ခီဖျိလၢတၢ်ဒုးန့ၣ်ဒီး အသီအါထီၣ်အါထီၣ်အါထီၣ်ရုၢ်ရုၢ်န့ၣ်ပှၤ နီၤ ယိၤအတၢ်ကစီၣ်တနံၤညါအံၤလီၤဝဲဒၣ်လံ တဲဝဲဒၣ်လၢခီဖျိလၢတၢ်ဒုးဖးထီ နီၤ ကဲထီၣ်ဝဲဒၣ်သးလၢကညီကီၢ်ပူၤန့ၣ် တဲဝဲဒၣ်ခါခါအံၤန့ၣ် တၢ်အီၣ်တၢ်အီတၢ်သူတၢ်သွဲလၢကီၢ်ပယီၤပူၤတနီၤနီၤန့ၣ် ဘျ့တဲဝဲဒၣ်လၢကၠီဖ့ရ့ကလးန့ၣ်လီၤ. နီၤ လၢကျးပူၤပှၤကပာ်လီၤဆါတၢ်အလီၢ်န့ၣ် နီၤ ဒ်ညီနုၢ်အသိး ဒ့ၣ်ညၣ်ထိၣ်ညၣ်ဆီညၣ်ထိၣ်ညၣ် နီၤ အဝဲဒၣ်ဒ့ၣ်ဖိညၣ်ဖိ မတၤဒ်လဲၣ်သ့ၣ်တဖၣ်န့ၣ် တဲဝဲဒၣ်ခါခါအံၤ နီၤ တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး လၢာ်ကွံာ်ဝဲဒၣ်လံန့ၣ်လီၤ. အဝဲန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလံ နီၤ အဃိသတးဒီးန့ၣ် ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် အနီၢ်ကီၢ်န့ၣ် ပယီၤန့ၣ် အကဘၣ်ဆီၣ်လီၤသးလီၤ. နီၤ မ့ၢ်တဆီၣ်လီၤသးဘၣ်န့ၣ် ပမ့ၢ်မၤကီယဲအံၤထံအံၤနီၤ အသုဝဲသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲလံ ကဲထီၣ်တၢ်ကီတၢ်ခဲလံ ပှၤလၢအဘၣ်ကီဘၣ်ခဲန့ၣ် အိၣ်ပှၤထံဖိကီၢ်ဖိလီၤ. နီၤ ခီဖျိလၢအသုဝဲသ့ၣ်တဖၣ်န့ၣ် ပဒိၣ်လၢတလိၤသူတကျၢၤပျုၤတကျၢၤစၢၤဘၣ်န့ၣ် နီၤ ပၢဆူၣ်ပၢစိးတၢ်အဃိသတးဒီးန့ၣ်ဒီး နီၤ ခီဖျိလၢနပၢဆူၣ်ပၢစိးတၢ်န့ၣ် တၢ်မၤကၣ်အိၣ်လီၤ. နီၤ ပှၤကညီနာ်က့န့ၣ် ဆိကမိၣ်ဆံးတဂ့ၤ နီၤ ခးလိာ်သးဒီးပယီၤနံၣ် 70 ဘျဲၣ်အံၤန့ၣ် ပယီၤဖီၣ်သံပှၤတန့ၢ်နီတဘျီဘၣ်. နီၤ ကူၣ်ထီၣ်ကူၣ်လီၤဝဲဒၣ်လၢကမၤလီၤမုၢ်ပြံပြါ ပှၤပလီၤဖးတၢ်ဖးညါန့ၣ် အဖုသ့ၣ်တဖၣ်အဖုလီၤ. ခဲခါအံၤန့ၣ်နီၤ မ့ၢ်တၢ်လီၤသးခုတခါလၢတၢ်လီၤဖးအါဖုအါဖုအကျါန့ၣ်ဒီး တနီၤနီၤန့ၣ် နီၤ စးထီၣ်ဟဲက့ၤဖီၣ်လီၤစု ဟဲက့ၤမၤသကိးက့ၤတၢ်လံ နီၤ ဒုးသကိးတၢ် နီၤ ဆီၣ်ထွဲသကိးလိာ်သး နီၤ မ့ၢ်တဖျါလၢတၢ်မဲာ်ညါ ပျီပျီဖျါဖျါဘၣ် ဘၣ်ဆၣ်နာ်က့ဒီး လၢတၢ်ခူသူၣ်ပူၤန့ၣ် နီၤ အါပ့ၤစၢၤလိာ်သး ဆီၣ်ထွဲစၢၤလိာ်သး ကဲနလိၣ်ဘၣ်ကျိချံအမၤစၢၤနၤန့ၣ်ထဲန့ၣ် နလိၣ်ဘၣ်ဟုသးမ့ၢ်ယၤမၤစၢၤနၤန့ၣ်ထဲန့ၣ် နထံၣ်ဧါန့ၣ် နီၤ အဝဲန့ၣ် မ့ၢ်တၢ်မၤသကိးလၢကညီဖီၣ်စုကဝဲၤသ့ၣ်တဖၣ်ကဒဲကဒဲ အတၢ်မၤသကိးန့ၣ်လီၤ. ကဲ တဲတၢ်လွဲလၢကုချၢတစဲးဖိလံ နီၤ အဝဲန့ၣ် နီၤ တၢ်ကစီၣ်ခိၣ်တီတဲဝဲဒၣ်လၢတၢ်ဒုးတၢ်ယၤအဃိ တၢ်အီၣ်တၢ်အီ နီၤ လၢကီၢ်ပယီၤပူၤဘၣ်တနီၤနီၤန့ၣ် လၢာ်ကွံာ်ဝဲဒၣ်လံ. ကဲ တၢ်ကစီၣ်ခိၣ်တီဖီလာ်တဲဝဲဒၣ်ဒ်အံၤ တၢ်လီၢ်တဘျုးတီၤညါ တဲဝဲခဲခါအံၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ ဘၣ်သဂၢၢ်ဒီးတၢ်ကီတၢ်ခဲ နီၤ လီၤဆီဒၣ်တၢ်လၢကီၢ်ပယီၤအဝ့ၢ်ပူၤ တၢ်အီၣ်တၢ်အီ နီၤ ယိၤကိးဝဲဒၣ်လၢ สินค้าอุปโภคบริโภค နီၤ อุปโภคบริโภค ခီပညီတၢ်လၢပှၤအီၣ်ဝဲဒၣ် ဒီးတၢ်လၢပှၤသူဝဲဒၣ်သ့ၣ်တဖၣ် နီၤ တၢ်သူတၢ်ကွဲသ့ၣ်တဖၣ်န့ၣ် လၢအအိၣ်လၢယိၤကီၢ်လဲၤနုာ်လီၤသ့ၣ်တဖၣ် ခါခါအံၤန့ၣ် တဲဝဲဒၣ် နီၤ တၢ်ဖိတၢ်လံၤသ့ၣ်တဖၣ်န့ၣ် ဘၣ်တၢ်ဆှၢနုာ်ဝဲဒၣ်တန့ၢ်လၢၤဘၣ် တသ့လၢၤဘၣ် ဟဲသးခီဖျိလၢမတၤဒုလီၤ ဟဲသးခီဖျိလၢ Asian Highway ကျဲန့ၣ် တၢ်ဒုးကဲထီၣ် ဒီးတိၤဘၣ်တၢ်မၤကၢ်ဝဲ ကျဲမုၢ်ဘၣ်တၢ်ပာ်လီၤဒီးမ့ၣ်ပိၢ် နီၤ အဃိသတးဒီးန့ၣ် နီၤ ကျဲသ့ၣ်တဖၣ်န့ၣ် ဟးဂူာ်ဟးဂီၤ ဒီးတၢ်ဒုးတၢ်ယၤအိၣ်ဃိ တၢ်ဖိတၢ်လံၤသ့ၣ်တဖၣ် လဲၤထီၣ်လဲၤလီၤ ဘၣ်တၢ်လဲၤဆှၢအီၤတသ့လၢၤဘၣ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဖဲလါထီၣ် 3 သီတနံၤညါအံၤလီၤ. နီၤ ဖဲ 3 1 2023 Eleven Media Group နီၤ အဝဲဒၣ်ပာ်ဖျါထီၣ်ဝဲခါခါအံၤန့ၣ် ဒီပုၢ်ဒီဝဲၢ်သ့ၣ်တဲဝဲဒၣ် တၢ်လီၢ်တဘျုးတီၤညါလၢကီၢ်ပယီၤပူၤ နီၤ တကးဒံးဘၣ် မၠၣ်ဝတံၤအဝ့ၢ်ပူၤဒၣ်လဲာ် တဲဝဲအိၣ်ဘုးတၢ် အိၣ်ဘုးတၢ်လီၤသးဒီးမဲၢ်ဆီးလီၤန့ၣ် နီၤ ခါခါအံၤသနာ်က့န့ၣ် တဲဝဲဒၣ်ပှၤ တၢ်ကီတၢ်ခဲအိၣ်ထီၣ်လံက့ၤ တဲဝဲ နီၤ ဘၣ်မနုၤဃိသတးလဲၣ် တဲဝဲဒၣ် တၢ်အီၣ်တၢ်အီသ့ၣ်တဖၣ်န့ၣ် စးထီၣ်လီၤဆံးလီၤစှၤဒီးလၢာ်ဝဲဒၣ်လံ နီၤ တၢ်ဖိတၢ်လံၤလၢအလၢာ်န့ၣ် ဒ်အမ့ၢ်ဝဲဒၣ် sauce နီၤ sauce န့ၣ် အိၣ်တဘျုးမံၤညါ sauce ယိၤကိးဝဲဒၣ် sauce န့ၣ်ဝံၤလီၤ နီၤ ပှၤလၢ မၤအီၣ်တၢ်သ့ၣ်တဖၣ်န့ၣ် သ့ၣ်ညါလီၤနီၤ ကိးဝဲမံၤလၢ sauce တဖျၢၣ်န့ၣ် ဝံၤဘျီန့ၣ် နၢ်ပျၢ်ထံ နီၤ ဝံၤဘျီန့ၣ်ဒီး ဆိကမိၣ် နီၤ ပှၤကညီကိးလၢတၢ်ဖီဆၢ တၢ်အီၣ်လၢအဃ့ထး နီၤ တၢ်အီၣ်လၢအသံသိၣ် နီၤ တဘျုးမံၤတဘျုးမံၤညါ နီၤ လၢာ်ကွံာ်ဝဲဒၣ် ဒီးလၢအအိၣ်တ့ၢ်က့ၤသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ขณะที่สินค้าที่พอมีวางจำหน่ายอยู่ ก็ได้ปรับราคาสูงขึ้นอย่างมาก နီၤ တၢ်ဖိတၢ်လံၤလၢအအိၣ်တ့ၢ်က့ၤသ့ၣ်တဖၣ်ခါခါအံၤန့ၣ် အပှ့ၤထီၣ်တဲဝဲဒၣ် အပှ့ၤဒိၣ်ထီၣ် လၢညါန့ၣ် နလဲၤပှ့ၤအီၣ်ဟ့ၣ်တၢ်အဒိ နပာ်ထံတကိး 30 တဝီညါပှၤဆါန့ၢ်နၤ 40 နီၤ နတပှ့ၤအီၣ်ဘၣ်ဒီး နဘၣ်ပှ့ၤအီၣ်နီၤ အပှ့ၤထီၣ်ဒိၣ်မးတဲဝဲဒၣ် နီၤ တကးဒံးဘၣ် ဘၣ်တခါခါဘၣ်တမံၤမံၤန့ၣ် နမ့ၢ်ဘၣ်ထိၣ်သတြီၤဒီးလါ December ဖဲမဟိတနံၣ် အဝဲအံၤန့ၣ် လါ January လီၤ ဘုးဘ့ၣ်လိာ်သးထဲတလါမးတအိၣ်ဒံးဘၣ်န့ၣ် အပှ့ၤထီၣ်ခံစးလံ နီၤ ဟ့ၣ်တၢ်အဒိထံတကိး နမ့ၢ်ပှ့ၤအီၣ် 10 ခါခါအံၤပှၤဆါန့ၢ်နၤ 20 နတပှ့ၤဘၣ် နဘၣ်ပှ့ၤ နမ့ၢ်တပှ့ၤဘၣ် လဲၤအီၣ်လၢသူမှဲကျိပူၤ လဲၤအီၣ်လၢထံကမျၢၢ်ပူၤ လဲၤအီၣ်လၢ မတၤဒ်လဲၣ် ကွၢ်ဖဲနကဘၣ်သးအီၣ် အဃိသတးဒီးအဝဲန့ၣ် တဲဝဲဒၣ် ကဲထီၣ်တၢ်ကီတၢ်ခဲ တၢ်ပှ့ၤတၢ်ကလံၤအပှ့ၤထီၣ်ဘၣ်တတီၤတီၤ အပှ့ၤထီၣ်တုၤလၢခံစးလံ တဲဝဲဒၣ်ဒ်န့ၣ် ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်တၢ်ဖိတၢ်လံၤအါဒၣ်တၢ်တက့ၢ်နီၤ အါဒၣ်တၢ်တက့ၢ်လီၤ လၢကီၢ်ပယီၤအပူၤန့ၣ် နီၤ ဘၣ်တၢ်ဆှၢနုာ်ဃီၤဝဲဒၣ်လၢယိၤကီၢ်ခဲလၢာ်လီၤ. နီၤ ယိၤကွဲးဝဲဒၣ် တဲဝဲဒၣ် สาเหตุสำคัญ နီၤ จากสินค้าหลายชนิดที่พม่านำเข้าจากประเทศไทย ไม่สามารถขนส่งเข้าไปได้ နီၤ တဲဝဲဒၣ်တၢ်ကီတၢ်ခဲလၢအကဲထီၣ်ခဲခါအံၤန့ၣ်ဒီး မၤသးဒ်သိးဒီး ကီၢ်ပယီၤပူၤခဲခါအံၤနီၤ တၢ်လီၢ်အါဒၣ်တၢ်တက့ၢ်လီၤ. လၢကီၢ်ပယီၤပူၤန့ၣ် နာ်အီၣ်ဝဲဒၣ်တၢ်ဖိတၢ်လံၤနီၤ product လၢအဟဲလၢယိၤကီၢ်သ့ၣ်တဖၣ် ဒ်သိးဒီးမုၢ်ကီၢ်န့ၣ် နါပၢ်ထံယၤမ့ၢ် sauce ဧါမ့ၢ် ဆိမိၣ်ဧါမ့ၢ် တၢ်အီၣ်အဃ့ တၢ်အီၣ်လၢအသံသိသ့ၣ်တဖၣ်န့ၣ်ဒီး ဒ်ညီနုၢ်အသိးနီၤ တၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး အလဲၤတုၤထီဘိလီၤ. အခီပညီန့ၣ်ဒီး လၢ ASEAN Highway ကျဲန့ၣ် ပှၤလဲၤဆှၢနုာ်မးမးလီၤ. ကါဖးဒိၣ်ဖးထီဖးယွဲၢ်လဲၤနုာ်လီၤတနံၤအဘ့ၣ် 40 50 အဘ့ၣ် 20 30 ဧါ လဲၤတီတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ တဲဝဲဒၣ်. နီၤ ဘၣ်ဆၣ်သနာ်က့ တဲဝဲဒၣ်ခဲခါအံၤဒီး ပြဿနာ ကဲထီၣ်ဒီးတၢ်ဒုးကဲထီၣ်ဘျီ မတဂၤမးလဲၤတဘူၣ်ဘၣ် နီၤ လဲၤတဘူၣ်နီတဂၤ ဒီးတၢ်ပှၤခးလိာ်သးအလီၢ် ပှၤပာ်လီၤဒီးမ့ၣ်ပိၢ်တိၤအပျိတဲာ်ကန့ၣ်ဒီး မတဂၤလၢလဲၤကဘူၣ်မ့ၢ်ဧါ ပှၤလဲၤတဘူၣ်ဘၣ် တဲဝဲဒၣ် နီၤ ခီဖျိလၢ တၢ်ဒုးတၢ်ယၤကဲထီၣ်နီၤ ဝံၤဘျီန့ၣ်ဒီး တဲဝဲကျဲန့ၣ် နီၤ ခဲခါအံၤန့ၣ် ဘၣ်တၢ်ပံးဃာ်ဝဲဒၣ်န့ၣ် ဘူးကတုၤတလါလံ တဲဝဲ အဝံသးစူၤ ဘူးကတုၤဖးဖီလါလံ เกือบครึ่งเดือนแล้ว နီၤ เกือบครึ่งเดือนแล้ว တဲဝဲဒၣ် နီၤ ဘူးကတုၤဖးဖီလါလံ နီၤ ခီဖျိလၢမတၤဒ်လဲၣ် တဲဝဲဒၣ် ခီဖျိလၢပယီၤသုးဒီးကညီသုးပာ်ဖှိၣ်သ့ၣ်တဖၣ်န့ၣ် ဆဲးထူလီၤဝဲဒၣ်အသး နီၤ ဖဲတီနီကစၢၢ် နီၤ ASEAN Highway အကျဲန့ၣ် နီၤ လၢကလဲၤနုာ်လီၤဝဲဒၣ်လၢကီးကရံးကျဲဖဲဒူပျၢ်ယၤန့ၣ် တၢ်ပျ့ၤလီၤဝဲဒၣ်သးန့ၣ် တဲဝဲဒၣ် တၢ်ဒုးတၢ်ယၤကဲထီၣ်အဃိ နီၤ တၢ်ကျဲသ့ၣ်တဖၣ်န့ၣ် ဘၣ်တၢ်ပံးဃာ်ဝဲဒၣ် တုၤမ့ၢ်လၢကျဲပံးဘျီန့ၣ်ဒီး တမ့ၢ်လၢပံးကျဲတမံၤ နီၤ တၢ်ဖိတၢ်လံၤသ့ၣ်တဖၣ်ဒီး အကျဲပံးစ့ၢ်ကီး ပှၤစံၣ်ထီၣ်စံၣ်လီၤသ့ၣ်တဖၣ် အကျဲပံးစ့ၢ်ကီး ပံးဝဲဒၣ်သးကိးမံၤကိးကံကလးန့ၣ် နီၤ အဃိသတးန့ၣ် တဲဝဲဒၣ် နီၤ တၢ်ဖိတၢ်လံၤဘၣ်တခါခါန့ၣ်ဒုး ယိၤအတၢ်ကစီၣ်ကွဲးဝဲဒၣ်လၢကီၢ်ပယီၤပူၤဒုးအိၣ်မး နီၤ ဒ်သိးဒီး coffee ပယီၤကစၢ်တ့ထီၣ်ဝဲဒၣ်သ့ နီၤ ထၣ်ညၣ်ဖုၣ် ထၣ်ညၣ်ဖုၣ်န့ၣ်ဒီး အခီပညီတၢ်ချံတၢ်သၣ် မ့ၢ်ပဲချံယၤ မ့ၢ်နံၣ်သိချံယၤ နီၤ ဘုချံယၤ တၢ်သ့ၣ်တဖၣ်န့ၣ် လၢကီၢ်ပယီၤပူၤနဃုဘၣ် ထိးညၣ်ကီၢ်ပယီၤပူၤနဃုဘၣ် ဆီညၣ်ကီၢ်ပယီၤပူၤနဃုဘၣ် ဆီဒံၣ်ကီၢ်ပယီၤပူၤနဃုဘၣ် နီၤ ဘၣ်ဆၣ်သနာ်က့ တဲဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် နီၤ နအိၣ်လၢန့ၣ် နအိၣ်လၢမီၣ်လမံၤ နကဟဲထီၣ်ဆှၢ နကဟဲထီၣ်ဆါလၢမၠၣ်ဝတံၤ နကဘၣ်ဟဲဒီး ASEAN Highway ကျဲ ဟဲကဒီးတဘူၣ်ယ့ၢ်ဘၣ် ဟဲကဒီးတသ့ယ့ၢ်ဘၣ် ပှၤပံးကဒီးဝဲဒၣ်ကျဲ အဃိသတးဒီးန့ၣ် နီၤ အိၣ်လၢအံၤလဲၤလီၤတသ့ အိၣ်လၢန့ၣ်ဟဲထီၣ်တန့ၢ် နီၤ အဝဲန့ၣ်ပဝံတၢ်ဝဲဒၣ် ခံခီခံကပၤလၢာ် ကီၤလၤဝါတဲဝဲဒၣ် စတီးဃာ်ဝဲဒၣ်အသးဖဲ တၢ်ဘၢၣ်တီၤန့ၣ်လီၤ. လၢအံၤဒုးတၢ်ဖိတၢ်လံၤအိၣ်လံနၤ အဲၣ်ဒိးလဲၤဆါလဲၣ်ကိၣ်လဲၤတဘူၣ်ဘၣ် လၢန့ၣ်နာ်က့ဒုး ပှၤအဲၣ်ဒိးဟဲမၤစၢၤအဝဲကၠီမၠၣ်ဝတံၤက့ မၠၣ်ဝတံၤပတအီၣ်လၢာ်လံ ဟဲတဘူၣ်က့ဘၣ်ခွါသ့ၣ်ဧၢ တဲဝဲဒၣ် သွားမရဲဘူး နီၤ ဟဲတဘူၣ်ဘၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲ ယတဲပယီၤလီၤမ့ၢ်ဘၣ်သ့ၣ်ညါဘၣ် သွားမရဲဘူး ယနၢ်ဟူလၢယနီၢ်ဆံးခါပှၤတဲဝဲဒၣ်မ့ၢ်ကမၣ် sorry လီၤနီၤ ယတဲ အိၣ်ဘူးကီၢ်ဆၢနာ်က့တဲပယီၤတဘၣ်ဘၣ်တၢ်ဆဲးအဲၣ်နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ် ASEAN Highway အကျဲန့ၣ် နီၤ မ့ၢ်ကျဲထဲတဘိ နီၤ လၢဘၣ်တၢ်ဆှၢဃီၤဝဲဒၣ်တၢ်ဖိတၢ်လံၤအိၣ်လၢယိၤကီၢ် လဲၤနုာ်လီၤဝဲဒၣ် လၢကီၢ်ပယီၤအပူၤ နီၤ ဘၣ်ခီဖျိဝဲဒၣ်ဝ့ၢ်မဲဆီး နုာ်လီၤဝဲဒၣ်လၢမၠၣ်ဝတံၤ ဝံၤဘျီန့ၣ်ဒီး လဲၤလီၤဝဲဒၣ် လၢဖၣ်အၣ် လၢကီးကရံး လၢမီၣ်လမံၤ တုၤလၢဝ့ၢ်တကူၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ခဲခါအံၤန့ၣ် တဲဝဲဒၣ် ကျဲအဝဲန့ၣ် လဲၤတသ့လၢၤဘၣ်. ဘၣ်မနုၤအဃိသတးလဲၣ် တၢ်ဒုးန့ၣ် စးထီၣ်ဆူၣ်ထီၣ်ဝဲဒၣ်ဖဲလါ December မဟါတလါ 16 သီ နီၤ ဒ်သိးယတဲဖဲမုၢ်ကၢၤန့ၣ်လီၤ. ကညီအသုးပာ်ဖှိၣ်နီၤ ပာ်ဖှိၣ်လီၤဝဲဒၣ်သးပှဲၤဖုလဲၣ်သ့ၣ်ညါဘၣ် ဒ်သိးယတဲန့ၣ်လီၤနီၤ လၢတၢ်ခူသူၣ်ပူၤန့ၣ် အသုဝဲမၤသကိးတၢ်ဒုးသကိးတၢ် အါထီၣ်ကဒီးဒီးအတမူတကိး PDF တဒူၣ်ဒီးနီၤ ပာ်ဖှိၣ်ထီၣ်ဝဲဒၣ်သးတီၣ်ယုၢ်လၢဒူၣ်ညါန့ၣ် ဆဲးလီၤဝဲဒၣ်သးဒီးပယီၤန့ၣ်နီၤ လၢကျဲမုၢ်ဖးဒိၣ်ခိၣ်န့ၣ် တပျၢ်ညါန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲနီၤ လၢမ့ၣ်အူမီၤတကးစံၣ်ထီၣ်စံၣ်လီၤတသ့လၢၤဘၣ်နီၤ စးထီၣ်လၢ 16 သီနီၤ တၢ်ဒုးန့ၣ် ဒုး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 လီၤဝဲဒၣ်သးဆူၣ်ထီၣ်ဆူၣ်ထီၣ်ဆူၣ်ထီၣ်ဝဲဒၣ်ရုရုနီၤ လၢကျဲမုၢ်ခိၣ်န့ၣ်လီၤ. အဃိသတးန့ၣ် 16 သီစးထီၣ်ဒုးလိာ်သးတုၤလၢ 22 သီ လါ December 22 သီတဘျီန့ၣ် 16 သီစးထီၣ်ဒုးသး 16, 17, 18, 19, 20, 21, 22 တၢ်ဆၢကတီၢ် 6 သီအပူၤန့ၣ် ကျဲအဝဲန့ၣ် ဘၣ်တၢ်ပံးသံဃာ်ဝဲဒၣ်တပျၢ်ဃီလီၤ. ဘၣ်တၢ်ပံး ယိၤတဲဝဲဒၣ်လၢ ถูกปิดลงอย่างถาวร ถาวร န့ၣ် အခီပညီပံးသံဃာ်န့ၣ်လီၤ. အဃိသတးဒီးန့ၣ် ကျိၤဧိၤကျဲဧိၤလၢဘၣ်တၢ်သူဝဲဒၣ်န့ၣ်ဒီး ဒ်ညီနုၢ်အသိးပှၤဟးလၢကျဲတဘိခါအံၤ မတၤမၤဟးတဘူၣ်လၢၤဘၣ်. အဃိသတးန့ၣ်ဒီး အိၣ်က့ၤကျဲလၢအဂၤတဘိ ဒ်သိးဒီးယတဲမုၢ်ကီး ဘၣ်လဲၤက့ၤဝဲဒၣ်လၢထိၣ်ကိးကိအကျဲ လဲၤကဒါလၢကၠဲးဒိၣ် ပှၤဘၣ်ဆၣ်သနာ်က့ကျဲတဘိန့ၣ် တဲဝဲဒၣ် တမုာ်တဆံးတဘီၣ်တညီဘၣ်နီၤ ကျဲတဂ့ၤဘၣ်တၢ်ပူၤဒီး အါအါဟီၣ်ခိၣ်ကမိၣ်ဒီး အါအါဖးကပျုာ်ဒီး အါအါထီၣ်ဒီးထီၣ်ဒိၣ်ဒိၣ် လီၤဒီးလီၤဒိၣ်ဒိၣ် က့ၣ်ဒီးက့ၣ်ဒိၣ်ဒိၣ် ကွၢ်လီၤလၢပှၤဒီးတြီၤပူၤ ကွၢ်လီၤလၢပှၤဒီးတြီၤပူၤနီၤ အဃိသတးဒီးန့ၣ် တၢ်ကီတၢ်ခဲဒိၣ်မးန့ၣ်လီၤ. တညီတဘျ့တဆှီလၢကဘၣ်ဆှၢထီၣ်ဆှၢလီၤတၢ်ဖိတၢ်လံၤဘၣ်န့ၣ်လီၤ. တၢ်ကစီၣ်အိၣ်တခါကိးဝဲဒၣ်လၢ Tanintharyi News နီၤ ပာ်ဖျါထီၣ်ဝဲဒၣ်တဲဝဲ တၢ်အီၣ်တၢ်အီလၢကီၢ်ပယီၤပူၤခဲခါအံၤန့ၣ် နီၤ ခီဖျိလၢတၢ်ဖိတၢ်လံၤအိၣ်လၢယိၤကီၢ်လဲၤနုာ်လီၤတသ့လၢၤဘၣ်န့ၣ် ခဲခါအံၤန့ၣ် ဘၣ်တခါခါန့ၣ် လၢညါနမ့ၢ်လဲၤပှ့ၤတမၢခါအံၤ ပှၤဆါန့ၢ်နၤတမၢခံပီၢ် တဲဝဲဒၣ် ဘၣ်တခါဆါတုၤလၢတမၢယဲၢ်ပီၢ်ညါ နတပှ့ၤဘၣ်ဆိကွၢ်လၢနၤပှၤပှ့ၤအီၣ်အိၣ်နီၤ အဃိသတးဒီးတၢ်ပှ့ၤဒိၣ်ထီၣ်လံ ဝံၤဘျီန့ၣ် 20 ဝံသးစူၤ တၢ်ကစီၣ်သန့လၢအဂၤတခါဒီးကိးဝဲဒၣ် Independent Mon News Agency အဝဲဒၣ်ပာ်ဖျါထီၣ်စ့ၢ်ကီးဝဲတဲဝဲဒၣ် ခီဖျိလၢတၢ်ဒုးကဲထီၣ်ဝဲဒၣ်လၢတီနီၢ်ကစၢၢ်န့ၣ် နီၤ တၢ်အီၣ်တၢ်သူတၢ်သွဲ တၢ်အီၣ်အသံကစဲး တၢ်အီၣ်ဃ့ထး coffee ကျီၢ်ညၣ်ထိးညၣ်သ့ၣ်တဖၣ်န့ၣ် နီၤ လၢအဝဲဒၣ် ဘၣ်တၢ်ဆှၢဃီၤဝဲဒၣ်လၢမၠၣ်ဝတံၤလီၤလၢမီၣ်လမၠဲၣ်န့ၣ် ခဲခါအံၤန့ၣ် လၢာ်ကွံာ်ဝဲဒၣ် နီၤ လၢတၢ်လီၢ်အဂၤလၢကီၢ်ပယီၤပူၤန့ၣ် ဟးဃုပှ့ၤဒုးဘၣ် ဘၣ်ဆၣ်နာ်က့ဒီး အပှ့ၤဒိၣ်န့ၢ်ဒံး ဘၣ်တၢ်လဲၤကၠီၣ်နုာ်ဃီၤဝဲဒၣ်လၢ အဝဲဒၣ်မၠၣ်ဝတံၤဒံး နီၤ အခီပညီန့ၣ် နီၤ ဟ့ၣ်တၢ်ဒိကျီၢ်ညၣ်အိၣ်လၢမၠၣ်ဝတံၤလဲၤလီၤ နီၤ လၢအဝဲဒၣ်ဖးအါ ဟ့ၣ်တၢ်ဒိ 1 ကံလိတပီၢ်လၢစ့ယိၤ နမ့ၢ်ဟးဃုပှ့ၤလၢန့ၣ် 1 ကံလိတပီၢ် 30 နီၤ အဃိသတးဒီးန့ၣ် တဲဝဲဒၣ်အအိၣ်ဒီးအအိၣ်မး တၢ်ဝဲဒၣ်အပှ့ၤဒိၣ် ခီဖျိလၢအပှ့ၤဒိၣ်န့ၣ် ပှၤလၢအမၤလဲၤမၤကၤတၢ်သ့ၣ်တဖၣ်န့ၣ်ဒီး ကနၣ်ဝဲဒၣ်အတၢ်တကဲတဝါကံဘၣ်ကန့ၣ်မး နီၤ အဃိသတးဒီးန့ၣ် နီၤ အဝဲဒၣ်အပှ့ၤအကလံၤဒိၣ်အဃိသတးန့ၣ်ဒီး ကဲထီၣ်ကဒီးဝဲဒၣ်တၢ်ကီတၢ်ခဲ လၢပှၤမၤလဲၤမၤကၤတၢ်သ့ၣ်တဖၣ်အဂီၢ်န့ၣ်လီၤ. ကဲလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ နီၤ တဲဝဲဒၣ်ခဲခါအံၤန့ၣ် နီၤ တၢ်အိၣ်သးခဲခါအံၤဒုးလၢတီနီၢ်ကစၢၢ်တၢ်ဒုးန့ၣ်ဒီး လီၤကယၤလံ နီၤ လီၤကယၤလံဘၣ်ဆၣ်သနာ်က့ Asian Highway အကျဲ တဘၣ်တၢ်အိးထီၣ်ဒံးဘၣ် ဘၣ်မနုၤအဃိသတးလဲၣ် အါပူၤအါတီၤနီၤ လၢကျဲမုၢ်ခိၣ်န့ၣ် ဟးဂူာ်ဟးဂီၤလၢတၢ်ခးလိာ်သးလၢတၢ်ဒုးတၢ်ယၤ ကဘၣ်ဘှီဘၣ်မၤဂ့ၤထီၣ်ဆိပာ်စၢၤဝံၤမး နီၤ နစံၣ်ထီၣ်စံၣ်လီၤသ့န့ၣ်လီၤ. အဃိန့ၣ် 16 သီတုၤလၢ 22 သီန့ၣ် ခဲခါအံၤန့ၣ် ကျဲန့ၣ်ဘၣ်တၢ်ပံးဝဲဒၣ် နီၤ အသီ 10 လံ တဲဝဲဒၣ် နီၤ လၢလ့ထၢၣ်လ့လၢာ်လိဝး နီၤ စံၣ်ထီၣ်စံၣ်လီၤတန့ၢ်နီတကပၤဘၣ် အိၣ်လၢန့ၣ်ဟဲတသ့ဘၣ် အိၣ်လၢန့ၣ် အိၣ်လၢအံၤလဲၤလီၤတသ့ဘၣ် နီၤ အသီ 10 လံန့ၣ်လီၤ. အသီ 10 န့ၣ်ဒီးမ့ၢ်ဘၣ်ကွၢ်ကဒါက့ၤလၢတၢ်ပှ့ၤတၢ်ကလံၤလၢတၢ်မၤလဲၤမၤကၤန့ၣ် ယဆိကမိၣ်သးလၢပှၤ နီၤ ဘၣ်ဒိဘၣ်ထံးယိၤကီၢ်အတၢ်ဟဲနုာ်ဖးညါက့ၤ ဘၣ်မတၤလဲၣ် မ့မ့ၢ်တဲလိၤလိၤန့ၣ် တၢ်ယိၤန့ၣ် အါတၢ်တက့ၢ်လၢ ဆါ နီၤ ဆါဆှၢဃီၤတၢ်အီၣ်တၢ်အီလၢန့ၣ်တကပၤလီၤ. နီၤ ဘၣ်ဆၣ်သနာ်က့ဒီး တဘၣ်တၢ်နီတမံၤဘၣ် နီၤ မၤတဘၣ်ဘၣ် တၢ်အိၣ်သးကကါအံၤဒီး တဘၣ်ဂီၤဖိးဒွဲဒံးဘၣ်ဒီး ကဘၣ်နၢ်ပၢၢ်လိာ်သးခံခီယၢ်ပၤန့ၣ်လီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် နီၣ်ဘၣ်က့ၤလၢတၢ်ကတိၤ နီၤ ပယီၤတဘၣ်ကညီတဘၣ် ယဆိကမိၣ်သးန့ၣ် သုးကျဲၤမ့ၢ်သ့ ပယီၤတဘၣ်ကညီတဘၣ် နနီၣ်အီၣ်လိာ်သးမ့ၢ်သ့ဘၣ်တဘၣ် ကျဲဝဲအံၤအိးထီၣ်သးသ့ နီၤ ကဘၣ်ကဲဘျုးလၢကီၢ်သူလ့ၤအဂီၢ်က့ၤ နီၣ်ဖၢပံးထဲနဝဲတဒူၣ်န့ၣ် နတဒုးအီၣ်လၢပာ်ပာ်ညီဝဲလဲၣ် နီၤ ဘၣ်မနုၤအဃိသတးလဲၣ် တၢ်ဝဲန့ၣ် မ့ၢ်သူလ့ၤအဟီၣ်ကဝီၤစ့ၢ်ကီး ပမ့ၢ်ဘၣ်ကွၢ်ကဒါက့ၤလၢမုၢ်ကျိၤဝဲၤကွာ်တကပၤမး နီၤ ပမ့ၢ်တဲလိၤ ပမ့ၢ်ကွၢ်လၢကျိၣ်မဲာ်စ့မဲာ်မးနီၤ နၤတဘၣ်ယၤတဘၣ် တဲလိာ်သးမ့ၢ်နၢ်ပၢၢ်ဘၣ်တဘၣ် ကျဲဝဲအံၤန့ၣ် တဘၣ်တၢ်မၤတံာ်တာ်ဘၣ်သ့. နမ့ၢ်အီၣ်ကသူအီၣ်ကလီထဲ နဝဲတဒူၣ်န့ၣ် တၢ်တံာ်တာ်မၤကဲဒ်အံၤ ကဲထီၣ်သးသ့ထီဘိလီၤ တဲညီလိၤလိၤ. အဝဲန့ၣ်ပတဲလၢပှၤမၤမုၢ်ကျိၤဝဲၤကွာ်အတၢ်ကတိၤနီၤ မ့ၢ်ကမၣ်ဝံသးစူၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤ အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.